ကဲနီၤ ဝဲဒီပုၢ်ဒီဝဲၢ်ဧၢ, လၢအဝဲအံၤ ယပၢ်ဃ့တဂၤဝဲ လၢအဝဲဖးနးညါလဲၣ်န့ၣ်, အဝဲခီၣ် အခီၣ်ကးဝဲ ကးဝဲ ကးဝဲတဲာ်လီၤ, အိၣ်ပှၤဝဲ ခီဖျိလၢမၤသးဝဲ အနာ်က့ၣ်အဃိန့ၣ်, အဝဲ အဝဲ နဝဲတဲလီၤနီၢ်ကဲဝဲ ဒ်သိးလၢ ဝဲကဃံးဘါထုကဖၣ်န့ၣ်လၢနဂီၢ်န့ၣ်, တဲလီၤကဲဝဲ, ယဲ တဲလီၤဒ်သိးလၢဝဲ သရၣ်ဒ့ဆံးနၤသ့ၣ်မတၤမတၤမတၤ ဝဲဃံးဘါထုကဖၣ်လၢယဂီၢ်, တဲလီၤကဲဝဲနၤ, တဲလီၤ တဲလီၤအံၤ, ယဝဲတဲလီၤ ယဝဲတဲလီၤလၢ မ့ၢ်ဝဲသရၣ်သ့ၣ်ဧၢ မ့ၢ်ဝဲ မ့ၢ်အိၣ်ယံၤမ့ၢ်ဂ့ၤ အိၣ်ဘူးဖဲဂ့ၤ, ဃံးဘါထုကဖၣ်လၢယဂီၢ်ယခါခါအံၤန့ၣ် ဝဲ ယဘၣ်ဒိဝဲနးမး မ့ၢ်အဝဲဒ်သိး မ့ၢ်အဝဲကဘျါအဃိန့ၣ်, တဲ တဲ ထံၣ်ဝဲ ထံၣ်ဝဲ ထံၣ်ဝဲသရၣ်ဒ့ဆံးနၤသ့ၣ်ဝဲ အပှၤမတၤသ့ၣ်မ့ၢ်အဝဲကဟဲဟးလၢနအိၣ်က့ၤတဲဝဲဒၣ်, ကဲဝဲတဲလီၤ တဲလီၤ တဲလီၤဝဲ, OK OK နီၤ OK OK ဝဲဒီဒီဝဲနီၤ, အဝဲ သုမ့ၢ်ထံၣ်ဘၣ်ဝဲအံၤ ယဝဲတၢ်အိၣ်မူတခါနီၤ, like မ့ၢ်အါ like မ့ၢ်အါ like မ့ၢ်အါ share မ့ၢ်အါ subscribe မ့ၢ်အါ, OK OK bye bye.